ကဲ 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 ကဲ, ဂီၤန့ၣ်ဟါနၤလၢအဂ့ၤ သမူသကိး အပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မူသကိး မိၢ်ပၢ်သရၣ်သမါ မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်န့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲ ဒီးယအဲၣ်ဒိးဆၢဂ့ၤဆၢဝါန့ၢ်သု, ယအဲၣ်ဒိးဆၢဂ့ၤဆၢဝါသုန့ၣ်လီၤ. တၢ်ဂ့ၢ်တၢ်ကျိၤ တနၤညါဒ်မုၢ်နၤဖးယိာ်လံ, နာ်က့တၢ်ကဲထီၣ်အသးတဘျီဃီန့ၣ် ပသ့ၣ်ညါ, ဘၣ်ဆၣ်သနာ်က့န့ၣ် ခီဖျိလၢ တၢ်ကစီၣ်ဖးဒိၣ်သ့ၣ်တဖၣ်တဟးထီၣ်ဒံးဘၣ်အဃိသတးဒီး ပတဲအီၤတသ့ဘၣ်. ဘၣ်ဆၣ်သနာ်က့န့ၣ် တၢ်ရဲၣ်တၢ်ကျဲၤန့ၣ် ပသ့ၣ်ညါထီၣ်ဖဲကြၢး, နခီဖျိလၢတၢ်ကစီၣ်န့ၣ် တဟးထီၣ်ဒံးဘၣ်အဃိသတးန့ၣ် ပတဲတသ့ဘၣ်. ဘၣ်ဆၣ်နာ်က့န့ၣ် တၢ်ကစီၣ်န့ၣ်ဟးထီၣ်လံ, လၢယိၤတၢ်ကစီၣ်မ့ၢ်ဂ့ၤ, လၢအဝဲန့ၣ် ခေတ်သစ် Media မ့ၢ်ဂ့ၤ, VOA မ့ၢ်ဂ့ၤ, ဒီးလၢ ပကတဲလၢ အဝဲ KIC မ့ၢ်ဂ့ၤန့ၣ်ဟးထီၣ်လံ. ပှၤသံကွၢ်လၢယၤတဘျုးဂၤနာ်က့ဒီး ယတဲအီၤလၢတၢ်အိၣ်သးအီၤဒီး ခိၣ်နၢ်မိၢ်ပၢ်သ့ၣ်တဖၣ် အတၢ်ရဲၣ်တၢ်ကျဲၤဒီး မ့ၢ်တဖျါအီၤဒီး ပတဲတသ့ဘၣ်. ဘၣ်ဆၣ်နာ်က့န့ၣ် ဖျါထီၣ်ဝဲဒၣ်ပျီပျီရှဲရှဲအဃိသတးန့ၣ် ပကတဲပျးသုန့ၣ်လီၤ. တၢ်ဂ့ၢ်တၢတခါ အဝဲမၠၣ်ဝတံၣ်တၢ်ဂ့ၢ်, ဒီးတၢ်ဂ့ၢ်ခံခါတခါန့ၣ် မ့ၢ်ဝဲဒၣ် သုးက့ခံအတၢ်ဂ့ၢ်တၢ်ကျိၤန့ၣ်လီၤ. အဝဲ တဟါညါအံၤကဘၣ်ဖဲ 7 နၣ်ရံၣ်အဘျဲၣ်ဖဲန့ၣ် အဝဲ ပယီၤသုးလၢနံၣ်ခိၣ်ငါ လၢအစံၣ်ဖျိးဝဲဒၣ်မဟါကိၣ်တဖၣ်န့ၣ် အဝဲပှၤညံနဲအီၤလၢကဘၣ်ပာ်လီၤစုကဝဲၤ, ဘၣ်ဆၣ်သနာ်က့တပာ်လီၤဝဲဘၣ်. တၢ်ဆၢကတီၢ်ပှၤခိးခိးအီၤယံာ်ထီၣ်ယံာ်ထီၣ်ဒီး ပကတဲလၢတၢ်ဆၢကတီၢ်တအိၣ်လၢၤဘၣ်. အဖီခိၣ်န့ၣ် တဟါညါအံၤ 7 နၣ်ရံၣ်န့ၣ် အဝဲပှၤလဲၤတ့ၢ်လီၤလၢ drone ဒီးပှၤခးအီၤစ့ၢ်ကီးန့ၣ်လီၤ. ဒီးတကးဒံးဘၣ်န့ၣ် တုၤလၢပှၤတ့ၢ်လီၤ drone န့ၣ် တဘျီဃီန့ၣ် အဝဲပှၤတၢ်ကစီၣ်ဟးထီၣ်ဝဲဒၣ်လၢ ပယီၤန့ၣ်သံဝဲဒၣ်ယဲၢ်ဂၤဖဲန့ၣ်တဘျီဃီ, နာ်က့ဟီန့ၣ် မ့ၢ်အကစံၣ်ဆူယိၤကီၢ်ဧါတစံၣ်ဧါန့ၣ် ပကယဲၢ်တဘၣ်ဘၣ်မ့ၢ်နီၤ. နာ်က့န့ၣ် တၢ်ရဲၣ်တၢ်ကျဲၤဟီန့ၣ် အဝဲ အိၣ်တဘျုးသီလံလၢ စးဖဲပှၤထီၣ်န့ၢ်ဝဲဒၣ်နံၣ်ခိၣ်ငါဝံၤအလီၢ်ခံန့ၣ် ပယီၤန့ၣ်က့ၤစံၣ်အိၣ်ဖဲန့ၣ်, ဒီးလၢက့ၤစံၣ်အိၣ်န့ၣ်အဃိသတးန့ၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဟးထီၣ်ဝဲကလုာ်ကလုာ်လီၤ. ဟးထီၣ်ဝဲဒၣ်လၢ မ့ၢ်တဲဝဲ KNA မၤစၢၤမ့ၢ်ဒ်လဲၣ်ဒ်လဲၣ်ဒီး ဟးထီၣ်ကလုာ်ကလုာ်လီၤ. ဘၣ်ဆၣ်ဒီးဒ်လဲၣ်လီၤန့ၣ် တၢ်လီၤကထံၣ်လီၤကထၢယါန့ၣ်ဟီဒီး ပတဲတသ့ဒီးပတဲတဘၣ်ဘၣ်. ဘၣ်ဆၣ်န့ၣ်ပတဲသ့တဲဘၣ်တခါလၢ ဒ်လဲၣ်လီၤကန့ၣ် တၢ်မၤအိၣ်ဒီးပှၤကမၤဝဲလီၤန့ၣ် အဝဲတၢ်ဆၢကတီၢ်ဟီဒီး အဝဲတဘၣ်ဒံးဘၣ်အဃိသတးဒီးပှၤတမၤဘၣ်. တုၤလၢတၢ်ဆၢကတီၢ်ဘၣ် ပှၤသ့ၣ်ညံၣ်ဖးသီဘၣ်ဒီးပှၤမၤလီၤ. အဝဲန့ၣ်သုမ့ၢ်ကွၢ်လၢအဝဲ သုးကျိၤခိၣ် Cobra, Cobra သုးကျိၤခိၣ်စီၤကီၢ်ပာ်လီၤဝဲန့ၣ် ပှၤလဲၤတ့ၢ်လီၤတၢ်န့ၣ်ဖျါဝဲဒၣ်ဖဲန့ၣ်တပီတၢၢ်လီၤ. ဒီးယဒွးလၢ ပာ်လီၤဝဲဒၣ်န့ၣ်မီၢ်ကိၣ်လီၤ နာ်က့ပှၤကွၢ်လၢအိၣ်လံလၢပှၤ 20000 30000 လံ, ဒီးပှၤကိးဂၤဒဲးကသ့ၣ်ညါလီၤ. အဝဲန့ၣ်တခါဒီးယိၤတၢ်ကစီၣ်စ့ၢ်ကီးန့ၣ် ဟးထီၣ်ဝဲဒၣ်န့ၣ်လီၤ. ဒီးပှၤတနီၤနီၤဟီဒီးစံးဝဲဒၣ်လၢ KNA မ့ၢ်ဂ့ၤ, DKBA မ့ၢ်ဂ့ၤ, PC မ့ၢ်ဂ့ၤ, မၤသကိးတၢ်ဒီးပယီၤလီၤ. ဘၣ်ဆၣ်သနာ်က့န့ၣ် မ့မ့ၢ်ယၤတဂၤဟီန့ၣ် မၤသကိးမ့ၢ်ဂ့ၤ တမၤသကိးမ့ၢ်ဂ့ၤန့ၣ် ပမ့ၢ်တထံၣ်ဘၣ်န့ၣ် ပတဲပပာ်ဒံးပာ်ကမၣ်လိာ်သးန့ၣ် ကဲထီၣ်ဝဲဒၣ်တၢ်လၢ အလီၤမုၢ်လီၤဖးအကျဲ, ဒီးကဲထီၣ်ဝဲဒၣ်တၢ်လၢအတဃူတဖိးအကျဲလီၤမ့ၢ်နီၤ. ဘၣ်ဆၣ်ဒီး အဝဲ ပသ့ၣ်ညါအီၤတခါလၢ ယဆိကမိၣ်သးန့ၣ် မ့ၢ်မၤသကိးဘၣ်ဖုးတၢ်န့ၣ် နကနုာ်လီၤလၢမၠၣ်ဝတံၣ်အပူၤန့ၣ် တၢ်ကီတၢ်ခဲကအိၣ်ဖးဒိၣ်ညါ, နအဲၣ်ဒိးကဘၣ်အိၣ်ဝဲသ့သ့ဘၣ်ဘၣ်လၢ ဒ်သိးအဝဲန့ၣ် တၢ်သုတဘၣ်ဒိဘၣ်ထံးတဂ့ၤအဂီၢ်န့ၣ် အဝဲ ကျဲးစၢးအိၣ်ဝဲဒၣ်လၢအဂ့ၤကတၢၢ်န့ၣ် ယနၢ်ပၢၢ်ဒ်န့ၣ် အဃိသတးဒီးမ့ၢ်ဘၣ်ကမၣ်ဒီးဒၣ်ယၤတဂၤယတၢ်ထံၣ်လီၤ. ဒီးဒ်လဲၣ်ဒ်လဲၣ်ဂ့ၤန့ၣ် ဖဲပှၤသံကွၢ်ဒၣ်သုးခိၣ်ကၠီၣ်သဲးမုၢ်ဆါန့ၣ် ပှၤသံကွၢ်အီၤလၢ KIC ပူၤန့ၣ် စံးစ့ၢ်ကီးဝဲလီၤ. ခဲဒ်တၢ်ကလုၢ်လီၤဝဲဒၣ်လၢ ပှၤတဖုဂ့ၤ ပှၤတကရၢဂ့ၤ ပှၤလၢအမ့ၢ်မၤသကိးတၢ်ဒီး မီၤစိရိၤဒီး တလိၣ်လၢတဲအါတဲဂီၢ်လၢၤဘၣ်. အဃိသတးန့ၣ်ဒီး ဒ်မ့ၢ်သုးခိၣ်ဖးဒိၣ်တဂၤအသိးန့ၣ် အဝဲ တၢ်ကတိၤန့ၣ်တဲဝဲဒၣ်တုၤန့ၣ်ဘျီန့ၣ် ပနၢ်ပၢၢ် နနၢ်ပၢၢ် ပှၤကိးဂၤဒဲးနၢ်ပၢၢ်လီၤ. တလိၣ်လၢပတဲအါတဲဂီၢ်ဒီးပာ်ဒ့ၣ်ပာ်ကမၣ်လိာ်သးဘၣ်. အဝဲရ့ဒိၣ်လၢတၢ်မၤအိၣ်ဒီးပကဘၣ်မၤလီၤ. ပှၤတနီၤနီၤဒီးတဲလဲကအိၣ်လီၤ တၢ်မၤခီဒီးတကဲထီၣ်ဘၣ်. ကန့ၣ်ဒီးအိၣ် မ့ၢ်သိးယၤဒီးယတဲဒၣ်လိၤလိၤလၢတၢ်ကစီၣ်လၢ တၢ်ကွဲးအသးအသိးဒီးယတဲဒၣ်ဒ်န့ၣ်လီၤ. ယကပာ်ဒ့ၣ်ပာ်ကမၣ်ကၠီသူကၠီဝါ ယတပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. ထဲတမံၤဃီဒီးပှၤလၢအမၤတၢ်ဃီဒီးမ့ၢ်ဒၣ် ပဂံၢ်ပဘါ မ့ၢ်ဒၣ် ပမူပသကိး မ့ၢ်ဒၣ်ပမိၢ်ပၢ် မ့ၢ်ဒၣ်ပှၤကလုာ်အဂံၢ်ဘါန့ၣ် ပတဲသ့လီၤ. အဝဲန့ၣ်တၢ်ကစီၣ်လၢ ယအဲၣ်ဒိးတဲအီၤလၢ တ တဟါညါအံၤ လၢအဘၣ်ဃးဒီးမၠၣ်ဝတံၤန့ၣ် ပှၤရှဲလံ, လၢ တုၤလၢပှၤရှဲလံဘျီဃီန့ၣ် ဖဲမုၢ်ကိၣ်န့ၣ် ကဘီယူၤန့ၣ်ဟဲခးတၢ်တဘျုးဘျီလံ, မ့ၢ်ကခးဖဲလဲၣ် ကခးလၢ BGF ကျါ ကခးလၢ DKBA ကျါ ကခးလၢ အဝဲန့ၣ် KNA ကျါ ကခးလၢ PC ကျါ တသ့ၣ်ညါဘၣ်, KNLA ကျါန့ၣ် ခးလံ, ခးဝဲဒၣ်တၢ်ကစီၣ်န့ၣ် ခးလီၤဝဲဒၣ်တဘျုးဖျၢၣ်လံ, ကဘီယူၤန့ၣ် ခးလီၤဝဲဒၣ်တဘျုးဖျၢၣ်လံ. အဃိသတးန့ၣ်ဒီး ထဲတမံၤအံၤဒီး ပကသ့ၣ်နီၣ်ပသိၣ်ဒူသိၣ်မှံၤလၢအဆၢထၢၣ်လၢ ထံဖိကီၢ်ဖိဒီးပှၤကလုာ်လၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်တၢ်လၢပတဲလၢ ပကဘၣ်ပာ်သူၣ်ပာ်သးန့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် ယအဲၣ်ဒိးတဲဝဲဒၣ်သုးက့ခံအတၢ်ဂ့ၢ် တၢ်ကျိၤ, တနံၤညါအံၤန့ၣ် အဝဲ တၢ်ကစီၣ်ဟးထီၣ်ဝဲဒၣ်လၢသုးက့ခံတၢ်ဒုးတၢ်ယၤန့ၣ် ကတံာ်တာ်တဘျုးသီလံ, လၢအဝဲန့ၣ်နုာ်လီၤလၢတၢ်ကိးပူၤလၢအဝဲန့ၣ်ဆွးတခီပၤမ့ၢ်နီၤ, ပှၤလၢအလဲၤဟူးဂဲၤန့ၣ်န့ၣ် မ့ၢ်ဒၣ်သုးက့ခံအတၢ်တီခိၣ်ရိၣ်မဲလီၤ. နာ်က့ကွဲးဖျါအီၤဒီး PDF လီၤ. နာ်က့တၢ်ဖံးသကိးမၤသကိးန့ၣ်အိၣ်လီၤ. အဃိသတးန့ၣ်ဒီး တၢ်ဒုးကဲထီၣ်ဝဲဒၣ်လၢ 23 သီကတီၢ်န့ၣ် ပှၤခးမၤဒၣ်လၢပယီၤန့ၣ် ကသံဝဲဒၣ် 30 ဘျဲၣ်လၢန့ၣ်, နာ်က့မ့ၢ် PDF ဖိဒီး KNLA ဟီန့ၣ် သံဝဲဒၣ်လွံၢ်ဂၤ, ဒီးအဝဲန့ၣ် အဘၣ်ဒိန့ၣ် ဃိးဂၤန့ၣ်လီၤ. အဝဲန့ၣ်တၢ်ကစီၣ်ဟးထီၣ်ဝဲဒၣ်ဒ်န့ၣ်အသိး, ဒီးတနံၤညါအံၤန့ၣ် ပှၤလၢအနၢ်ပၢၢ်ဝဲဒၣ်သုးက့ခံအတၢ်အိၣ်သးဂ့ၤဂ့ၤတဂၤန့ၣ် ကွဲးလီၤဝဲဒၣ် လၢအဝဲန့ၣ် Facebook ပူၤ, တနံၤညါအံၤန့ၣ် ခီဖျိလၢ သုးက့ခံန့ၣ် ခးဝဲဒၣ်လၢ sniper မ့ၢ်နီၤ, sniper အဃိသတးန့ၣ်န့ၣ် ပယီၤသုးန့ၣ် သံဝဲဒၣ် ပကတဲလၢသံဝဲဒၣ်ပှၤသၢဂၤ လၢဘၣ်ဝဲဒၣ် sniper န့ၣ်လီၤ. တၢ်လီၢ်တၢ်ကျဲအီၤဒီး ခီဖျိလၢတၢ်ကစီၣ်တဟးထီၣ်ဒံးဘၣ်အဃိသတးဒီး ပတဲဖျါ တၢ်လီၢ်တၢ်ကျဲ detail တသ့ဘၣ်. တၢ်ကစီၣ်ဖးဒိၣ်မ့ၢ်ဟးထီၣ်မးဒီး အဝဲန့ၣ် ပတဲဖျါသ့န့ၣ်လီၤ. ဒ်န့ၣ်အသိးဒီးလၢ ကီၢ်ကရံးတခီပၤစ့ၢ်ကီး တၢ်ဒုးဖးဆူညါ, အဃိသတးန့ၣ် တၢ်ဒုးဆူၣ်ဒ်အံၤအဃိသတးန့ၣ်ဒီး မ့ၢ်တၢ်ကမၤသးဒီးပပှၤကလုာ်ဒ်လဲၣ်. နပယီၤန့ၣ် အဝဲန့ၣ်ကါဟဲထီၣ်ကဒီး အဝဲန့ၣ်ခိၣ် 20 တုၤလၢအဝဲန့ၣ် ကီၢ်ကရံးအပူၤ ဒ်သိးကထီၣ်ဝဲဒၣ်ဆူမဲာ်ညါအဂီၢ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်န့ၣ် ပယီၤသုးလၢအအိၣ်ဖဲ မၠၣ်ဝတံၣ်လၢတဟ့ၣ်လီၤသးသ့ၣ်တဖၣ်န့ၣ် ခီဖျိလၢမုၢ်လၢ်ဒ်ဝဲဒၣ်လၢအသုးကျိၤသ့ၣ်တဖၣ်န့ၣ် ဟဲထီၣ်ဒီးတၢ်လိၣ်ကတုၤအဃိသတးန့ၣ် အဝဲမုၢ်လၢ်ဝဲဒၣ်ဒ်န့ၣ်အဃိသတးဒီး အခီပညီန့ၣ် တဟ့ၣ်လီၤသးဘၣ်. ဘၣ်ဆၣ်နာ်တဟါညါဒီး တၢ်ရှဲအီၤလံ, မ့ၢ်ကလၢာ်ဧါ တလၢာ်ဧါ, မ့ၢ်ကလၢာ်လၢခဲဂီၤဧါ, ကလၢာ်လၢခဲတဂီၤဧါလံ, အဝဲန့ၣ်ပတသ့ၣ်ညါဘၣ်. လၢတၢ်ဂ့ၢ်တခါအံၤအဃိသတးန့ၣ်န့ၣ် အကဲထီၣ်ဝဲဒၣ် case ဖးဒိၣ်, ဒီးတၢ်ကွၢ်ဆၢၣ်မဲာ်လၢအဝဲန့ၣ် ပသမူသကိးပုၢ်ဝဲၢ်မိၢ်ပၢ်လၢပယဲၢ် KNA တပၤစ့ၢ်ကီးန့ၣ် မ့ၢ်တၢ်တာ်ဖးဒိၣ်တခါ လၢကဘၣ်ဆၢတ့ၢ်လီၤအသးလၢကဘၣ်မၤသးန့ၣ်လီၤ. ဘၣ်မနုၤလဲၣ်န့ၣ် ပယီၤဃံက့ၤကျိန့ၣ်တဘျုးဘျီလံ. နာ်က့ဟီန့ၣ် ဘံယဲၢ်န့ၣ် တတဲဆၢတၢ်နီတမံၤဘၣ်လၢ တရားဝင် လၢအဝဲန့ၣ်ဟးထီၣ်လၢတၢ်ကစီၣ်ဖးဒိၣ်အပူၤန့ၣ်, ဘၣ်ဆၣ်ဒီးလၢ personal ပုဂ္ဂိုလ်ရေးအရဟီဒီး ပကတဲလၢ ပုဂ္ဂိုလ်ရေးအရဟီဒီး ပကတဲလၢ တၢ်ဆဲးကျၢဆဲးကျိးဒုးကအိၣ်မး, ဘၣ်ဆၣ်သနာ်က့လၢ တၢ်ဂ့ၢ်တခါအံၤအဖီခိၣ်ဒီး တၢ်ကမၤသး ဒီးပပှၤ အဝဲသ့ၣ်တဖၣ်ဒ်လဲၣ်ဟီဒီး ပတသ့ၣ်ညါဘၣ်. နာ်က့ဟီဒီး ဒ်တၢ်ရဲၣ်တၢ်ကျဲၤအိၣ်ဝဲအသိးဒီး အဝဲကမၤဝဲလီၤ. ဒီးတၢ်ရဲၣ်တၢ်ကျဲၤအိၣ်ဝဲအသိးဒီး ကလဲၤခီဖျိဝဲလီၤ. ဒီးကဒီသဒၢသကိးဝဲလီၤန့ၣ် အဝဲန့ၣ်မ့ၢ်တၢ်လၢ ပအဲၣ်ဒိးတဲဒီးဒုးသ့ၣ်ညါန့ၣ်လီၤ. ဒ်န့ၣ်အသိးန့ၣ် တၢ်လၢလီၢ်ခံကတၢၢ်ယအဲၣ်ဒိးတဲဟီန့ၣ် အဝဲ ခဲအံၤန့ၣ် တၢ်ဒုးတၢ်ယၤဒုးကဲထီၣ်ဝးဝးလီၤ. ဘၣ်ဆၣ်နာ်လီၤဆီဒၣ်တၢ်လၢ ပကတဲမၠၣ်ဝတံၣ်ဟီဒီးမၤသး case ဒိၣ်တစဲးဖိ ဒီးယအဲၣ်ဒိးတဲက့ၤလီၤ. အဝဲန့ၣ်န့ၣ် ဘၣ်ဃးလၢပှၤမ့ၢ်ဖၠါတ့ၢ်ဝဲဒၣ် ကီၢ်ကရံးမၠၣ်ဝတံၣ်တၢ်ဂ့ၢ်တၢ်ကျိၤန့ၣ် အဝဲပယီၤနာ်က့န့ၣ် အဝဲတဲဝဲဒၣ်ဝံၤလံ လၢယထံၣ်လၢ RFA အပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ် အဝဲပယီၤအပှၤတဲတၢ် ဒီးပှၤကူၣ်လဲၤမၤကၤသ့ၣ်တဖၣ်န့ၣ် စံးဝဲဒၣ်ဒ်လဲၣ်န့ၣ် တဘၣ်ဘၣ်ကိၢ်လၢအဝဲန့ၣ်န့ၣ် ပလီၤမၢ်ကွံာ်လၢ ပမုၢ်ကျိၤဝဲၤကွာ်တဂ့ၤ. မ့မ့ၢ်တခီန့ၣ် တၢ်ပကတဲလဲၣ်န့ၣ် မ့မ့ၢ်တခီန့ၣ် ပယီၤ ခီပညီန့ၣ် တၢ်ဖိလံၤမၤကၤကျဲန့ၣ် အဝဲကမၤဝဲဒၣ်လၢကီၢ်အသီ လၢအဝဲန့ၣ်ယိၤကီၢ်ခံထူၣ်ဒီးကီၢ်ပယီၤခံထူၣ်တပၤန့ၣ်လီၤ. ခီပညီန့ၣ် ဖဲမ့ၢ်ထီၣ်တ့ၢ်နာ်က့န့ၣ်လၢအဂီၢ်န့ၣ် မၤသးဒ်သိးတၢ်ကိၢ်တၢ်ဂီၤတၢ်မနုၤမးတအိၣ်ဘၣ်. အဃိသတးန့ၣ်ဒီး ယနာ်သပှၢ်တၢၢ်လၢ တၢ်မၤဝဲဒၣ်ကလဲၤဆူမဲာ်ညါဂုၤဂုၤလီၤမ့ၢ်နီၤ. အဃိသတးန့ၣ်ဒီး မ့ၢ်တၢ်တခါလၢပကြၢးဆိကမိၣ် ဒီးပကြၢးပာ်သူၣ်ပာ်သး, တၢ်မၤလၢသုမၤတ့ၢ်အီၤ သုဆီၣ်ထွဲတ့ၢ်အီၤ, အဃိသတးန့ၣ် မၤလၢအဂ့ၤကတၢၢ် ပာ်ဂံၢ်ပာ်ဘါသုကိးဂၤဒဲး လၢလီၢ်ယံၤလီၢ်ဘူး လၢလီၢ် ပကတဲလၢလီၢ်ယံၤလီၢ်ဘူး လၢထံဂုၤကီၢ်ဂၤ လၢထံလီၢ်ကီၢ်ပူၤ ကိးဂၤဒဲးန့ၣ် ကမ့ၢ်ပှၤမၤသကိးတၢ်လၢအဂ့ၤကတၢၢ်န့ၣ် မ့ၢ်ဒၣ်တၢ်လၢယအဲၣ်ဒိးတဲလီၤ. လီၢ်ခံကတၢၢ်တခါ ယအဲၣ်ဒိးတဲဂီၤလၢ ခဲအံၤန့ၣ် ယကပာ်လီၤဝဲဒီး video ဖိအိၣ်ဝဲဒၣ်တခါ အဝဲဘၣ်ဃးလၢ တၢ်ဒုးတၢ်ယၤအဂ့ၢ်လီၤ. ဒီးသုးဃီန့ၣ် ခဲအံၤန့ၣ် ဖျိအီၤတၢ်မၤလိသီသီဖိအိၣ်တခါ နာ်က့ဒီးအဝဲ ဖျိအီၤတၢ်မၤလိဝံၤဒုး ကဘၣ်တိဒီးအဝဲန့ၣ်န့ၣ် ပယီၤသုးလၢဟဲထီၣ်တဒိၣ်န့ၣ်လီၤတံၢ်လံ. ပှၤထီၣ်တၢ်မၤလိပှၤဖျိတဝီညါန့ၣ် ကအိၣ်ပှၤလၢ 200 300 ညါ နတၢ်လီၢ်ဖဲလဲၣ်ဒီးယတတဲဘၣ်, တၢ်လီၢ်မတၤလဲၣ်ဒီးယတတဲဘၣ် ယကပာ်လီၤန့ၣ်ဃုာ်သုတစဲးဖိ ဒီးမ်သုကကွၢ်သကိးန့ၣ် မ့ၢ်ဝဲဒၣ်တၢ်လၢယအဲၣ်ဒိးတဲလီၤ. မ်သုအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. လၢမၤတခါ တၢ်စံးလၢမၤတခါ တၢ်စံးလၢမၤ, လီၤလီၤလီၤ. စီၤမး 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 လၢကူညါမစီၤတဲလီၤဝဲ. လၢမၤ လၢမၤ လၢမၤ. က့ၢ်လံ က့ၢ်လံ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 .